စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါမးၡး 25 သီ 2024 ဒီးပကမၤလိသကိးလံာ်တၢ်လီၣ်ဖျါအဆၢဒိၣ် 12 အဆၢဖိ 1 ပလၢ 17 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နခုကယာ်ပှၤ, နလုၢ်အီၣ်လုၢ်အီပှၤ, နတိစၢၤမၤစၢၤပှၤ, နဆိၣ်ဂ့ၤပှၤတၢ်ဘျုးလီၤ. အကတီၢ်ဒီးနၣ်ရံၣ် ပကတဲာ်ကတီၤပသး, ပကမၤလိကစၢ်အကလုၢ်ကထါလီၤ. ကစၢ်ခွဲးသိးခွဲးပျီပသး, လုၢ်လီၤကစၢ်သးမုာ်စီဆှံ, ပကနုာ်ပၢၢ်နၢ်ဘှါ, ပကဘၣ်ဆိၣ်ဂ့ၤဆိၣ်ဝါ, ပကအိၣ်မူလၢယွၤလၤကပီၤအဂီၢ် ပှဲၤတဂၤဘၣ်တဂၤ, ပဝဲဟံၣ်ဖိဃီဖိ ဒုၣ်ထၢဒူသဝီ တၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်, ကစၢ်ကွၢ်ပှၤဆှၢပှၤဆိၣ်ဂ့ၤက့ၤပှၤလၢခရံာ်ကစၢ်အမံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. တၢ်လီၣ်ဖျါအဆၢဒိၣ် 12 ဆၢဖိ 1 ပလၢ 17 န့ၣ်လီၤ. အဝဲအတၢ်ဂ့ၢ်မိၢ်ပှၢ်လၢခ့ခါကျိာ်န့ၣ် စံးဝဲဒၣ်လၢ ပိာ်မုၣ်တဂၤဒီးပယိၤတဘိန့ၣ်လီၤ. The Woman and the Dragon လီၤ. Bible Knowledge Commentary န့ၣ် အဝဲပာ်လီၤဝဲအဆၢဒိၣ် 12 တခီဒီးအဆၢဒိၣ် 13 န့ၣ် The Seven Great Personages of the End Time တၢ်ဆၢကတီၢ်လၢခံကတၢၢ်န့ၣ်လီၤ. ပှၤနွံဂၤန့ၣ်လီၤ လၢအဘၣ်တၢ်ပာ်ဖျါထီၣ်န့ၣ် as a personages ဒ် personify န့ၣ်လီၤ. ပှၤဆၢန့ၣ်လီၣ်ဖျါထီၣ်အသး ပှၤဖးဒိၣ်အိၣ်နွံဂၤလီၤ. လၢအဆၢဒိၣ် 12 ပူၤဒီး အဝဲန့ၣ်န့ၣ် ပှၤယဲၢ်ဂၤ အဝဲန့ၣ်ဘၣ်တၢ်ပာ်ဖျါထီၣ်လၢအဆၢဒိၣ် 12 ပူၤ ဒီးလၢအဆၢဒိၣ် 13 ပူၤန့ၣ်န့ၣ် two great personages န့ၣ်လီၤ. ပှၤဖးဒိၣ်ခံဂၤန့ၣ် ဘၣ်တၢ်ပာ်ဖျါထီၣ်လီၤ. အဃိသတးန့ၣ်ဒီး အဆၢဒိၣ် 12 ဒ်ဒီးနီၤလီၤဝဲဒၣ် the first personage န့ၣ် အဝဲန့ၣ် ပှၤအဆိကတၢၢ်တဂၤန့ၣ် the woman clothed with the sun ပိာ်မုၣ်လၢအဝဲ အကူထီၣ်ကၤထီၣ်ဒီးမုၢ်န့ၣ်လီၤ. အဝဲအဆၢဖိ 1, 2 အဝဲန့ၣ်မ့ၢ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လီၤ. The second personage န့ၣ်မ့ၢ်ဝဲဒၣ် the red dragon with the seven head, 10 horns အဝဲန့ၣ်မ့ၢ်ဒၣ်မုၣ်ကီၤလံၢ်လီၤ. အဝဲန့ၣ်အဆၢဖိ 3 ပလၢ 14 ဒီးသၢခါတခါန့ၣ် the third personage န့ၣ်န့ၣ် male child ပိာ်ခွါဖိသၣ်ဝဲန့ၣ်န့ၣ် မ့ၢ်ဒၣ်ကစၢ်ခရံာ်လီၤ. အဆၢဖိ 5 ပတုၤလၢ 6 ဒီး the fourth personage န့ၣ် Satan cast out of heaven မုၣ်ကီၤလံၢ်ဘၣ်တၢ်ကွံာ်လီၤကွံာ်အီၤလၢ ဘၣ်တၢ်တ့ၢ်လီၤကွံာ်အီၤလၢမူခိၣ်လီၤ. အဝဲအံၤန့ၣ်န့ၣ် အဆၢဖိ 7 ပတုၤလၢ 12 န့ၣ်လီၤ. ဒီး the fifth personage န့ၣ်န့ၣ် ပှၤနီၢ်ကစၢ်ယဲၢ်ဂၤတဂၤန့ၣ် the offerings of women persecuted by the dragon အဝဲပိာ်မုၣ်အချံအသၣ် လၢဘၣ်တၢ်မၤနးမၤဖှီၣ်လၢ မုၣ်ကီၤလံၢ်န့ၣ်လီၤ. ပယိၤအံၤန့ၣ်လီၤ. အဆၢဖိ 13 ပလၢ 17 လီၤ. ပဝဲလၢပမၤလိသကိးအီၤန့ၣ် ပမၤတၢ်ဂ့ၢ်မိၢ်ပှၢ်ဒ်အမ့ၢ် မူခိၣ်တၢ်ဒုး ခရံာ်နၢၤပၢၢ် အဝဲန့ၣ်တၢ်ဒုးတၢ်ယၤအိၣ်လၢမူခိၣ်ဒီးပကစၢ်သးဘိယ့ၣ်ၡူးခရံာ် မၤနၢၤတၢ်ဒီးပၢဘၣ်ဝဲဒၣ် ကီၤလံၢ်တ့ၢ်လီၤဟီၣ်ခိၣ်ချၢ မုၣ်ကီၤလံၢ်န့ၣ် ဘၣ်တၢ်တ့ၢ်လီၤကွံာ်အီၤလၢဟီၣ်ခိၣ်ချၢအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 10 လီၤ. အဆၢဖိ 10 န့ၣ်စံးဝဲဒၣ်, ဒီးယနၢ်ဟူ တၢ်ကလုၢ်သီၣ်ဖးဒိၣ်လၢမူခိၣ်စံးဝဲဒၣ်, ခဲကနံၣ်အံၤ တၢ်အုၣ်က့ၤခီၣ်က့ၤဒီးတၢ်အစိကမီၤဒီးပကစၢ်အဘီအမုၢ်ဒီးခရံာ်အတၢ်ပၢတၢ်ပြးကဲထီၣ်လံလီၤ. အဂ့ၢ်ဒ်အံၤ, ပှၤလၢအပာ်တၢ်ကမၣ်လၢပဒီပုၢ်ဝဲၢ်အလိၤ, လၢအပာ်တၢ်ကမၣ်လၢအလိၤလၢယွၤအမဲာ်ညါလၢမုၢ်ဆါဆဲးလၢမုၢ်နၤတဂၤန့ၣ် ဘၣ်တၢ်တ့ၢ်လီၤကွံာ်အီၤလီၤ. အဝဲန့ၣ်ပကစၢ်သးဘိယ့ၣ်ၡူးခရံာ် မၢလီၤအပျဲၢ်အဘီၣ်သ့ၣ်တဖၣ် ဒီးအပျဲၢ်အဘီၣ်သ့ၣ်တဖၣ် လဲၤစံၣ်တဲၤတဲလီၤတၢ်ဒီး ထံၣ်ဝဲဒၣ်လၢမုၣ်ကီၤလံၢ်လီၤတဲာ် လၢမူခိၣ်ဒံးလီဝၢ်ဒံးအသိးအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ် ခရံာ်ပၢတၢ်ဒီးစိကမီၤ ပယိၤဘၣ်တၢ်တ့ၢ်လီၤအီၤအံၤန့ၣ်လီၤ. ပကစၢ်သးဘိယ့ၣ်ၡူးခရံာ်ကပၢက့ၤတၢ်အိၣ်ဒီးတၢ်စိတၢ်ကမီၤ, ဒီးမုၣ်ကီၤလံၢ်ကဘၣ်တၢ်တ့ၢ်လီၤကွံာ်အီၤဆူဟီၣ်ခိၣ်ချၢအံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. အဝဲပှၤလၢအကမၤနၢၤတၢ်န့ၣ်မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. ပကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယမၤနၢၤလံဟီၣ်ခိၣ်လံန့ၣ်လီၤ. လၢဟီၣ်ခိၣ်အံၤ သုကဘၣ်တၢ်နာ်လီၤ. ဘၣ်ဆၣ်ဒီးပာ်သုသးခူတလ့ၢ်တက့ၢ်. ယမၤနၢၤလံဟီၣ်ခိၣ်လံလီၤ. လၢထူၣ်စုညါအလိၤစ့ၢ်ကီး ပကစၢ်သးဘိယ့ၣ်ၡူးခရံာ်စံးဝဲဒၣ် တၢ်လၢတၢ်ပှဲၤအံၤန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်တၢ်မၤနၢၤအတၢ်ကတိၤ လၢအဝဲမၤနၢၤကွံာ်ဒုၣ်ဒါမုၣ်ကီၤလံၢ် တၢ်လၢအထီဒုၣ်ထီဒါခဲလၢာ်သ့ၣ်တဖၣ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢတမံၤအံၤန့ၣ်န့ၣ် ပိာ်မုၣ်ကူမုၣ်ဖီလာ်လၢ် အခီပညီန့ၣ် ပိာ်မုၣ်တဂၤန့ၣ်န့ၣ် အဝဲပှၤအံၣ်စရ့လးဖိန့ၣ်လီၤ. ပိာ်မုၣ်ဝဲန့ၣ်န့ၣ် မ့ၢ်ဒၣ်ပှၤအံၣ်စရ့လးဖိ ကူဝဲသိးဝဲဒီးမုၢ်, ဒီးလၢအဖီလာ်န့ၣ် အိၣ်ဝဲဒၣ်ဒီးလါလီၤ. လၢဆံးစၢ်ဂီၤအဟုးဆါ, အခီပညီအဝဲဒၣ် ဒၢဝဲဒၣ်ဒီးလၢကဆံးစၢ်တၢ်အဂီၢ်န့ၣ် အဟုးဆါဝဲဒၣ်အံၤန့ၣ်လီၤ. အဝဲအဆၢဖိ 10 လီၤ. အဆၢ 12 အဆၢဖိ 10 န့ၣ်စံးဝဲဒၣ်, ဒီးတၢ်ပနီၣ်လီၤလးဖးဒိၣ်အိၣ်ဖျါထီၣ်လၢမူခိၣ်လီၤ. ပိာ်မုၣ်တဂၤ ကူဝဲဒီးမုၢ်, အဝဲန့ၣ်ပှၤအံၣ်စရ့လးဖိန့ၣ်အိၣ်ဒီးအလၤကပီၤလီၤ. ကူဝဲဒီးမုၢ်, ဒီးလါအိၣ်လၢအခီၣ်ဖီလာ်, ဒီးအခိၣ်သလုးလၢအခိၣ်, အိၣ်ဒီးဆၣ် 12 ဖျၢၣ်လီၤ. ဒီးဒၢထီၣ်ဝဲ, ဒီးကိးပသူထီၣ်လၢအဟုးဆါ, ဒီးဘၣ်နးဘၣ်ဖှီၣ်လၢကဆံးစၢ်အဖိအဃိလီၤ. အခီပညီန့ၣ်ဒီး ပှၤအံၣ်စရ့လးဖိသ့ၣ်တဖၣ်န့ၣ် ဘၣ်တၢ်မၤနၢၤအီၤ လၢရိမ့ၤ ဘၣ်ကီဘၣ်ခဲဘၣ်နးဘၣ်ဖှီၣ်ဒီးအကတီၢ်လၢပကစၢ်သးဘိယ့ၣ်ၡူးခရံာ် ကဟဲအိၣ်ဖျဲၣ်ထီၣ်န့ၣ် အဝဲအံၤန့ၣ်န့ၣ် တၢ်ဖှီၣ်တၢ်ကီတၢ်ခဲအဃိသတး ကစၢ်ယ့ၣ်ၡူးခရံာ်တဲဒၣ်လၢ ဟီၣ်ခိၣ်အံၤသုကဘၣ်တၢ်ဖှီၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢလီၤ. အဃိသတးန့ၣ်န့ၣ်ဒီး ပှၤတကလုာ်တကလုာ်န့ၣ် အိၣ်ဒီးအဟုးဆါဝဲဒၣ်အကတီၢ် ဒီးအိၣ်စ့ၢ်ကီး တၢ်ပူၤဖျဲးအကတီၢ်စ့ၢ်ကီးလီၤ. ပပှၤကလုာ်ပှၤကညီ အဝဲပဘၣ်ကီဘၣ်ခဲ ဒီးလၢခံန့ၣ် ပဒိးန့ၢ်ဘၣ်တၢ်သးခုကစီၣ်, ဒီးအဝဲပှၤကလုာ်သ့ၣ်တဖၣ်ထီၣ်ဖီထီၣ်က့ၤ ဒူသဝီတၢ်အိၣ်ဖှိၣ်သ့ၣ်တဖၣ်အိၣ်ထီၣ်က့ၤ, ဒီးခဲပပှၤကလုာ်အစုအဟုးဆါစ့ၢ်ကီးလီၤ. ထံကီၢ်ဒီတဘ့ၣ်ညါအဟုးဆါ, ဒီးဒ်န့ၣ်အသိးန့ၣ်ဒီးဟီၣ်ခိၣ်ဒီတဘ့ၣ်ညါန့ၣ် အိၣ်ဒီးတၢ်နးတၢ်ဖှီၣ် တၢ်ကီတၢ်ခဲ တၢ်ဒုးတၢ်ယၤ တၢ်သၣ်ဝံၤလီၤဒိ တၢ်ဆူးတၢ်ဆါ အိၣ်ဒီးအဟုးဆါ, ဒီးအဝဲအံၤန့ၣ်န့ၣ် မ့ၢ်ဒၣ်ပလိၣ်ဘၣ် ပှၤလၢအကအိၣ်ဖျဲၣ်ထီၣ်လၢပဂီၢ် လၢကကုၢ်က့ၤခီၣ်က့ၤပှၤအဂီၢ်အံၤန့ၣ်လီၤ. တၢ်မၤလိတၢလီၤ. တၢ်မၤလိခံမံၤတမံၤန့ၣ် ယိၤဂီၤ ပယိၤဂီၤန့ၣ်လီၤ. ခိၣ်နွံနၢၤဆံထီၣ်, အခိၣ်နွံဖျၢၣ် ဒီးအနၢၤဆံဆဲၣ်ဘိထီၣ်, ဒီးအဝဲအံၤန့ၣ်န့ၣ် အခိၣ်နွံဖျၢၣ် ဒီးအနၢၤဆံဆဲၣ်ဘိ ဒီးခိၣ်သလုးဖိနွံဖျၢၣ် အိၣ်လၢအခိၣ်လီၤ. ဆၣ်သၢပူတၢထုးလီၤဟီၣ်, အဝဲအိၣ်ဒီးအစိကမီၤ, ဒီးဆၣ်သၢပူတပူ အဝဲန့ၣ်ဆၣ်န့ၣ်အိၣ်ဒၣ် ယွၤအကလုာ် ယွၤအသုးမုၢ်သံၣ်ဘိ ယွၤ အခီပညီန့ၣ်န့ၣ် အဂံၢ်အဘါလီၤ. အဝဲထုးလီၤဝဲ သၢပူတပူန့ၣ် ဆၣ်သၢပူတၢထုးလီၤဟီၣ် ထုးလီၤဝဲဒၣ် ဆူဟီၣ်ခိၣ်လိၤန့ၣ်လီၤ. အဝဲန့ၣ်ပယိၤဂီၤ, ပယိၤဒ်ဒီးအဝဲမ့ၢ်ဒၣ်မုၣ်ကီၤလံၢ်လီၤ. ဂီၤဒ်ဒီးအိၣ်ဒၣ်အတၢ်မၤအၢမၤနးတၢ်လီၤ. ပယိၤဂီၤ လၢအမ့ၢ်ဝဲမုၣ်ကီၤလံၢ် လၢအအိၣ်ဒီးအခိၣ်နွံဖျၢၣ်န့ၣ်လီၤ. ဒီးအနၢၤနွံဘိ ဒီးခိၣ်သလုး, အဝဲစ့န့ၣ်န့ၣ် အခိၣ်သလုးထူ, အိၣ်ဒီးခိၣ်သလုးထူလီၤ. ဒီးအဝဲအံၤန့ၣ်န့ၣ် လီၤတဲာ်ကွံာ်ဝဲလၢမူခိၣ်, ဒီးအဝဲန့ၣ်န့ၣ် ထုးလီၤဝဲဒၣ်မူခိၣ်အသုးမုၢ်ဂီၢ်မုၢ် ယွၤအခ့အပှၤတဖၣ် သၢပူတပူဆူဟီၣ်ခိၣ်ချၢအံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ဖဲအဆၢဖိ 3 ဒီး 4 လီၤ. တၢ်ပနီၣ်လီၤလးအဂၤတမံၤအိၣ်ဖျါထီၣ်လၢမူခိၣ်ဒီးကွၢ်ကွၢ်, ပယိၤဂီၤဖးဒိၣ်တဘိ, အဝဲန့ၣ်မုၣ်ကီၤလံၢ်လီၤ, အိၣ်ဒီးအခိၣ်နွံဖျၢၣ်, ဒီးအနၢၤဆံဆဲးဘိၣ်အဝဲဒ်ဒီး မ့ၢ်ဝဲဒၣ်အခီပညီန့ၣ်န့ၣ် ပယိၤဒ်ဒီး မ့ၢ်တၢ်အၢတၢ်သီ ဒီး Lucifer န့ၣ်လီၤ. အဝဲအံၤန့ၣ်န့ၣ် ဘၣ်တၢ်တ့ၢ်လီၤလၢမူခိၣ်, ဒီးအဝဲအိၣ်ဒီးအနၢၤဆံဆဲးအခိၣ်သလုးဖိ နွံဖျၢၣ် အိၣ်လၢအခိၣ်လိၤလီၤ. အမဲာ်ထုးလီၤကွံာ် ဆၣ်ဧိၤဖီလၢမူခိၣ်သၢပူတပူ ဆူဟီၣ်ခိၣ်ချၢလီၤ. အခီပညီန့ၣ် အဝဲအိၣ်ဒီးအနၢၤ ဒီးအခိၣ်သလုး ဒီးဒ်န့ၣ်စ့ၢ်, အနၢၤနွံဖျၢၣ်, အခိၣ်နွံဖျၢၣ်, အနၢၤဆံဆဲးဘိ ဒီးခိၣ်သလုးဖိနွံဖျၢၣ်အိၣ်လၢအခိၣ်လီၤ. အခီပညီန့ၣ်န့ၣ် တၢ်အၢတၢ်သီ တၢ်ဂံၢ်တၢ်ဘါန့ၣ်လီၤ. အခိၣ်နွံဖျၢၣ်ဒ်ဒီး အဝဲအံၤန့ၣ်မ့ၢ်ဒၣ် အခီပညီန့ၣ်န့ၣ် အစိကမီၤအလၤကပီၤန့ၣ်လီၤ. အဝဲအံၤန့ၣ်န့ၣ် မုၣ်ကီၤလံၢ်အိၣ်ဒီးအခ့အပှၤယဲလီၤ. ဒီးအနၢၤဆံဆဲး အတၢ်ဂံၢ်တၢ်ဘါဒီးအိၣ်လီၤ. မုၢ်မဆါတနံၤပအိၣ်ဘၣ်ဒီး မုၣ်ကီၤလံၢ်အနၢၤဆဲန့ၣ် ဘျးဒၣ်ပှၤတဘိ မ့တမ့ၢ်ဒီးတဘိ ဒ်န့ၣ်စ့ၢ်န့ၣ်လီၤ. ပဘၣ်ဘျးလၢတၢ်ဆူးတၢ်ဆါ, ပဘၣ်ဘျးလၢ အခီပညီန့ၣ်န့ၣ် တၢ်ပှ့ၤထီၣ်တၢ်ကလံၤထီၣ်, ပဘၣ်ဘျးလၢတၢ်ဖံးအိၣ်တအိၣ် တၢ်မၤတအိၣ်, ပဘၣ်တၢ်ဘျးပှၤလၢတၢ်သိၣ်တၢ်သီအကလုာ်ကလုာ်မျိုးမျိုးလီၤ. အဃိသတးဒီး အနၢၤဆံဆဲးဘိ ဒီးခိၣ်သလုးဖိနွံဖျၢၣ်, အဝဲန့ၣ်အစိကမီၤအလၤကပီၤယဲန့ၣ်လီၤ. အိၣ်လၢအခိၣ်လီၤ. အမဲာ်ထုးလီၤကွံာ်ဆၣ်ဧိၤဖီဧိၤ, ဘၣ်ဆၣ်က့န့ၣ်ဒီးအခိၣ်အံၤန့ၣ် အလၤကပီၤအိၣ်အဂံၢ်ဘါန့ၣ်အိၣ်လၢအမဲာ်န့ၣ်လီၤ. အဝဲအမဲာ်န့ၣ်ဒီးထုးလီၤကွံာ်ဆၣ်လၢမူခိၣ် သၢပူတပူဆူဟီၣ်ခိၣ်ချၢလီၤ. အဃိသတးဒီး တၢ်လၢမုၣ်ကီၤလံၢ်န့ၣ် မၤတၢ်လၢအဂံၢ်အဘါခဲလၢာ်လီၤ. အခိၣ်အိၣ်ဒီး အခိၣ်အိၣ်အါဖျၢၣ်, ဒီးဒ်န့ၣ်အသိးအနၢၤအိၣ်အါဘိ, အခိၣ်သလုးအိၣ်အါဖျၢၣ်စ့ၢ်ကီး, ဒီးအနၢၤစ့ၢ်ကီးန့ၣ် မၤတၢ်လၢကမၤဟးဂီၤတၢ်အဂီၢ်အံၤန့ၣ်လီၤ. မူခိၣ်အဝဲဆၣ်ဧိၤဖီဧိၤဒၣ်လဲာ်န့ၣ် ထုးလီၤဝဲဆူဟီၣ်ခိၣ်ချၢလီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် ဖိခွါဆံးစၢ်ဟီၣ်ခိၣ်ပၢၤ, အဝဲန့ၣ်မ့ၢ်ဒၣ် ပကစၢ်သးဘိယ့ၣ်ၡူးခရံာ်, ကစၢ်ယ့ၣ်ၡူးခရံာ်ဆံးစၢ်ထီၣ်န့ၣ်လီၤ. မ့ၢ်ပှၤအံၣ်စရ့လးဖိ, ဖိခွါကစၢ်သးဘိယ့ၣ်ၡူးခရံာ် အဝဲဆံးစၢ်ထီၣ်လီၤ. ဒီးပယိၤလူၤဃ့ၢ်မုၣ်ကနၢၤ, အဃိသတးန့ၣ်ဒီး ပယိၤအံၤန့ၣ် လီၤတဲာ်လၢဟီၣ်ခိၣ်ချၢဒီးအဝဲဒၣ် လူၤဝဲဒီးဃ့ၢ်ဝဲဒၣ်ဆူ ပှၢ်မုၣ်ကနၢအံၤန့ၣ်လီၤ. ပိာ်မုၣ်လၢအဆံးစၢ်တဂၤန့ၣ် အဝဲန့ၣ်မ့ၢ်ဒၣ် ပှၤအံၣ်စရ့လးဖိန့ၣ်လီၤ. ဖိခွါဒ်ဒီး မ့ၢ်ဒၣ်ပကစၢ်သးဘိယ့ၣ်ၡူးခရံာ်လီၤ. ပှၢ်မုၣ်ကနၢအံၤန့ၣ်န့ၣ် တမ့ၢ်ဝဲဒၣ် wasted land ဘၣ်, တမ့ၢ်ဝဲဒၣ်အခီပညီန့ၣ် မံခိၣ်သိၣ်လၣ်ဘၣ်. တၢ်လၢပှၢ်မုၣ်ကနၢအဲၣ်ဒိးစံးဝဲဒၣ်န့ၣ် a place of spiritual refuge အခီပညီန့ၣ် တၢ်ဘၣ်ဃ့ၢ်ဆူပှၢ်မုၣ်ကနၢန့ၣ် ဃ့ၢ်ဝဲဒၣ်ဒ်သိးဒီးကဒိးန့ၢ်ဘၣ် အခီပညီန့ၣ်န့ၣ် သးအတၢ်ဘံၣ်တၢ်ဘၢန့ၣ်လီၤ. အဝဲအံၤန့ၣ်လၢ လံာ်စီဆှံပူၤန့ၣ်စံးဝဲဒၣ်လၢ မၤသးဒ်န့ၣ်ဒီး ယကလံၣ်အီၤဒီးဆှၢအီၤဆူပှၢ်မုၣ်ကနၢ, ဒီးကတိၤတၢ်မုာ်မုာ်ဒီးအီၤလီၤ. ဝံဟိၤၡ့အဆၢဒိၣ် 20 အဆၢဖိ 14 န့ၣ်လီၤ. အဝဲန့ၣ်ကစၢ်ယွၤကဆှၢအီၤဆူပှၢ်မုၣ်ကနၢ, ဒီးကစၢ်ယွၤကကတိၤတၢ်ဒီးအီၤ မုာ်မုာ်အံၤန့ၣ်လီၤ. အခီပညီကဒိးန့ၢ်ဘၣ် အခီပညီန့ၣ် တၢ်ပူၤဖျဲး ဒီးတၢ်အိၣ်မုာ်အိၣ်ခုၣ်လၢပှၢ်မုၣ်ကနၢလၢသးအပူၤအံၤန့ၣ်လီၤ. ဒီးတၢ်မၤလိလွံၢ်မံၤတမံၤအံၤန့ၣ်န့ၣ် မံၤက့ကလုာ်မူခိၣ်ဒုး အခီပညီန့ၣ် ဟီၣ်ခိၣ်ချၢ တၢ်ဒုးတၢ်ယၤအိၣ်တဘၣ်တဲဒ် လၢမူခိၣ်ဆၣ်မီၤန့ၣ်ဒီး တၢ်ဒုးတၢ်ယၤအိၣ်အီၤလီၤ. မံၤက့ကလုာ်မူခိၣ်ဒုး ဟီထီၣ်ယိၤဂုၢ်မုၢ်ဆါလုာ်, အဝဲန့ၣ်ကလုာ်န့ၣ်လီၤ. အဝဲန့ၣ်န့ၣ် မံၤက့လးန့ၣ် ကလုာ်အခိၣ်လၢမူခိၣ်န့ၣ် ဒုးတၢ်ဒီးမုၣ်ကီၤလံၢ်ဒီး အဝဲန့ၣ်ဟီထီၣ်ကွံာ်မုၣ်ကီၤလံၢ်, မုၣ်ကီၤလံၢ်ပယိၤတဘိ, ဒီးပယိၤဂုၢ်, ဂုၢ်အီၤန့ၣ်ဒီး အခီပညီလၢအလီန့ၢ်တၢ်လၢဟီၣ်ခိၣ်မုၣ်ကီၤလံၢ်, အဝဲန့ၣ်စးတၢၣ် ဒီးကလုာ်သ့ၣ်တဖၣ်န့ၣ် အဝဲဟီထီၣ်ကွံာ်ဝဲလီၤ. ဂုၢ်အီၤန့ၣ်လ့ပစီတၢ်, အဝဲန့ၣ်န့ၣ် ပှၤလၢအလ့ပစီတၢ်, ပှၤလၢအခီပညီန့ၣ်န့ၣ် အတဲအၢတဲသီတၢ်န့ၣ်လီၤ. စ့တၣ်န့ၣ်န့ၣ် ပှၤထီဒါတၢ်, ဒီး devil န့ၣ်န့ၣ် ပှၤလီန့ၢ်တၢ်စ့န့ၣ်လီၤ. ပှၤမၤအၢမၤသီတၢ်သ့ၣ်တဖၣ် အဝဲန့ၣ်န့ၣ် လီၤတဲာ်ဝဲဒၣ်လၢမူခိၣ်န့ၣ်လီၤ. ဘၣ်တၢ်ဟီထီၣ်ကွံာ်အီၤလၢမူခိၣ်လီၤ. အဝဲအဆၢဖိ 7 ပတုၤလၢ 9 လီၤ. အဆၢဖိ တၢ်မၤလိ 3 န့ၣ် ယတဖးဘၣ်လံာ်စီဆှံဒံးဘၣ်နီၤ, အဆၢဖိ 5 ပတုၤလၢ 6 န့ၣ်နီၤ. ဒီးပယိၤဆၢထၢၣ်ဝဲလၢပိာ်မုၣ်လၢအကဆံးစၢ်အဖိတဂၤန့ၣ်အမဲာ်ညါ, ဒ်သိးအကဆံးစၢ်ဒီးကအီၣ်ကွံာ်အဖိလီၤ. ဒီးဆံးစၢ်အဖိပိာ်ခွါလၢအကစံၣ်ညီၣ်ပှၤကိးကလုာ်ဒဲးလၢနီၣ်ထိးထးလီၤ. တၢ်လၢနီၣ်ထိးထးအီၤန့ၣ် အဝဲအိၣ်ဒၣ်လၢဒၣ် လံာ်ထါစံးထီၣ်ပတြၢၤအယူၢ် 1 လီၤ. အဝဲန့ၣ်ယပာ်လီၤလံယစီၤပၤ လၢကစၢၢ်စံယိၣ်အလိၤလံ, ဒီးအဝဲဒၣ်ကပၢတၢ် ပှၤကလုာ်တဖၣ်လၢနီၣ်တီၢ်ထးအံၤန့ၣ်လီၤ. အဝဲန့ၣ်အိၣ်လၢစံးထီၣ်ပတြၢၤအယူၢ် 20, စံးထီၣ်ပတြၢၤအယူၢ် 20 န့ၣ် စံးဝဲဒၣ်လၢ, ဃ့တၢ်လၢယၤတက့ၢ်, ဒီးယကဟ့ၣ်ပှၤကလုာ်တဖၣ်လၢန့ၢ်သါတၢ်အဂီၢ် ဒီးဟီၣ်ခိၣ်ကတၢၢ်တဖၣ်လၢ နစုလီၢ်ခီၣ်ခိၣ်အဂီၢ်လီၤ. အဝဲန့ၣ်န့ၣ် တၢ်တဲဘၣ်ကစၢ်ယ့ၣ်ၡူးခရံာ်န့ၣ်ဒီး, ဒီးနကတီၢ်ကၢ်လၢနီၣ်တီၢ်ထး, ဒ်ပှၤတ့သပၢၤဖိအသပၢၤအသိးန့ၣ်, နကတီၢ်သဘှံးဆ့ကွံာ်အီၤလီၤ. အဝဲန့ၣ်ထါစံးထီၣ်ပတြၢၤအယူၢ် 20 အဆၢဖိ 9 န့ၣ်လီၤ. နကတီၢ်လၢနီၣ်တီၢ်ထး, အဃိသတးန့ၣ်န့ၣ်ဒီး ဖဲအံၤန့ၣ်စံးဝဲဒၣ်လၢ ပိာ်ခွါလၢအကစံၣ်ညီၣ်ပှၤကိးကလုာ်ဒဲးလၢအနီၣ်ထိးထးလီၤ. ဒီးတၢ်ဟံးန့ၢ်အဖိဆူယွၤအအိၣ်, ဒီးဆူအလီၢ်ပစိာ်လီၤ. ဒီးပိာ်မုၣ်န့ၣ်ဃ့ၢ်ကွံာ်ဆူပှၢ်မုၢ်ကနၢ, ဖဲယွၤကတဲာ်ကတီၤအလီၢ်, ဒ်သိးတၢ်ကလုၢ်အီၣ်လုၢ်အီအီၤလၢအသီ 1260 လီၤ. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ်ပှၤအံၣ်စရ့လးဖိစ့ၢ်န့ၣ်လီၤ. အဝဲန့ၣ်န့ၣ် ဘၣ်တၢ်မၤပူၤမၤဖျဲးအီၤ, ဘၣ်တၢ်ခ့လံာ်ကယာ်ဘၢအီၤအံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိ 3 န့ၣ်လီၤ. တၢ်မၤလိ 4 အံၤန့ၣ် မံၤက့ကလုာ်မူခိၣ်ဒုးဟီထီၣ် ယိၤဂုၢ်မုၢ်စၢ်စၤတၢ်န့ၣ်လီၤ. လွံၢ်အံၤန့ၣ်လီၤ. အဝဲဖိမုၣ်ကၢၢ်ဒံးပတဲဝံၤအံၤန့ၣ်လီၤ. အဆၢဖိ 7 ပတုၤလၢ 9 လီၤ. ဒီးတၢ်ဒုးတၢ်ယၤအိၣ်ထီၣ်လၢမူခိၣ်လီၤ. မံၤက့လးဒီးအကလုၢ်တဖၣ်ဒုးတၢ်ဒီးပယိၤ, ဒီးပယိၤဒီးအကလုၢ်သ့ၣ်တဖၣ်န့ၣ်ဒုးတၢ်, ဒီးတမၤနၢၤဘၣ်တၢ်ဘၣ်, ဒီးအဝဲသ့ၣ်အလီၢ်တအိၣ်ဘၣ်လၢမူခိၣ်ဘၣ်. ပယိၤဖးဒိၣ် ဂုၢ်လၢအအိၣ်လၢသီတဘိ, ကိးဝဲအမံၤလၢ မုၣ်ကီၤလံၢ်, ဒီးစၤတၢ်လၢအလီန့ၢ်ပှၤဟီၣ်ခိၣ်ဖိခဲလၢာ် ဘၣ်တၢ်တ့ၢ်လီၤကွံာ်အီၤဆူဟီၣ်ခိၣ်ချၢ, ဒီးအကလုၢ်တဖၣ်ဘၣ်တၢ်ဟီထီၣ်ကွံာ်အီၤအံၤန့ၣ်လီၤ. အဃိသတးန့ၣ်ဒီး ယွၤအကလုၢ်, မူခိၣ်အကလုၢ်မံၤက့လး, အဝဲအံၤန့ၣ် မ့ၢ်ကလုၢ်လၢအဒုးတၢ်လီၤ. အဝဲဒုးနၢၤဝဲဒၣ်ပယိၤ, ဒီးစၤတၢ်, အဝဲစ့ၢ်န့ၣ်ဂုၢ်လၢသီ, ဒီးမုၣ်ကီၤလံၢ်, ဒီးပှၤလၢအလီန့ၢ်တၢ်န့ၣ် ဒုးန့ၢ်ဒီးအခီပညီလၢအလီန့ၢ်ပှၤဟီၣ်ခိၣ်ဖိဘၣ်တၢ်တ့ၢ်လီၤကွံာ်အီၤဆူဟီၣ်ခိၣ်ချၢအံၤန့ၣ်လီၤ. အဝဲန့ၣ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤန့ၣ် မုၢ်, အဝဲန့ၣ်မုၣ်ကီၤလံၢ်လီၤ. မုၢ်လီဟီၣ်ကတီၢ်တစိၤ, အခီပညီန့ၣ် မုၣ်ကီၤလံၢ်န့ၣ် ကလီန့ၢ် ဘၣ်တၢ်တ့ၢ်လီၤကွံာ်အီၤဆူဟီၣ်ခိၣ်ချၢဒီးကလီန့ၢ်ပှၤဟီၣ်ခိၣ်ဖိတစိၤဖိန့ၣ်လီၤ. ခရံာ်ပၢသးခု ဟီၣ်ဖီၣ်ဒိၣ်, အဝဲန့ၣ် ပှၤလၢအဒိးပၢသးလၢပကစၢ်သးဘိယ့ၣ်ၡူးခရံာ်န့ၣ် ကသးခုဝဲဒၣ်, မ့မ့ၢ်ပှၤလၢအအိၣ်လၢဟီၣ်ခိၣ်အလုၢ်အလၢ်ဒ်ဒီး ပှၤဟီၣ်ခိၣ်ဖိလၢအအိၣ်လၢအတနာ်ခရံာ်ဆၢဒ်ဒီး ကဘၣ်တၢ်ဖီၣ်ဒိၣ်မးအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 10 ပတုၤလၢ 12 လီၤ. အဆၢဖိ 10 ဒ်ဒီးပဖးလၢတၢ်ကလုၢ်ထူန့ၣ်လီၤ. ဒီးယနၢ်ဟူတၢ်ကလုၢ်သီၣ်ဖးဒိၣ်လၢမူခိၣ်စံးဝဲဒၣ်, ခဲကနံၣ်အံၤ တၢ်အုၣ်က့ၤခီၣ်က့ၤဒီးတၢ်စိကမီၤဒီးပကစၢ်အဘီအမုၢ်ဒီးခရံာ်အတၢ်ပၢတၢ်ပြးကဲထီၣ်လံလီၤ. အဃိသတးန့ၣ်ဒီး မုၣ်ကီၤလံၢ်ဘၣ်တၢ်တ့ၢ်လီၤကွံာ်အီၤ, ဒီးအဝဲန့ၣ်ပကစၢ်သးဘိယ့ၣ်ၡူးခရံာ်အဘီအမုၢ်န့ၣ် အိၣ်ထီၣ်လၢဟီၣ်ခိၣ်ချၢလီၤ. အဂ့ၢ်ဒ်အံၤ, ပှၤလၢအပာ်တၢ်ကမၣ်လၢပဒီပုၢ်ဝဲၢ်အလိၤ, လၢအပာ်တၢ်ကမၣ်လၢအလိၤလၢယွၤအမဲာ်ညါလၢမုၢ်ဆါဆဲးလၢမုၢ်နၤတဂၤန့ၣ်, ဘၣ်တၢ်တ့ၢ်လီၤကွံာ်အီၤ, ဒီးအဝဲသ့ၣ်မၤနၢၤအီၤလၢသိဖိအသွံၣ်, ဒီးလၢအကလုၢ်လၢအအုၣ်အသးလီၤ. ဒီးတအဲၣ်ဘၣ်အသးပၢၢ်လၢတၢ်သံန့ၣ်လီၤ. အဃိသတးန့ၣ်န့ၣ်ဒီး ကစၢ်သးဘိယ့ၣ်ၡူးခရံာ်ပၢတၢ်, ဒီးပမၤနၢၤတၢ်အံၤန့ၣ်, ပမၤနၢၤတၢ်အခီပညီန့ၣ်န့ၣ် means of victory အီၤန့ၣ်န့ၣ် ကျဲလၢပမၤနၢၤတၢ်န့ၣ် အဝဲန့ၣ်မ့ၢ်ဒၣ်လၢဒၣ် သိဖိအသွံၣ်လီၤ. The blood of Christ န့ၣ်လီၤ. ကစၢ်ယ့ၣ်ၡူးခရံာ်လၢအအဲၣ်ပှၤဒီးလူလီၤအသွံၣ်လၢပဂီၢ်န့ၣ် အဝဲန့ၣ်မ့ၢ်ကျဲလၢပကမၤနၢၤတၢ်လီၤ. ဒီး way of victory, means of victory, way of victory အန့ၣ် witnessing လီၤ. အဝဲန့ၣ်ပှၤအုၣ်သး, ပှၤနကဘၣ်ကဲထီၣ် ပှၤလၢအစီအဆှံ လၢသိဖိသွံၣ်, ဒီးနကဘၣ်အိၣ်ဒီးတၢ်အုၣ်သး, အဝဲအံၤန့ၣ် way of victory အန့ၣ် witnessing လီၤ. Reason of victory အန့ၣ် sacrifice လီၤ. အခီပညီန့ၣ် တၢ်ဂ့ၢ်လၢ နကမၤနၢၤတၢ်န့ၣ်အိၣ်ဒၣ် နဘၣ်လုၢ်ထီၣ်နသးတုၤဒၣ်လဲာ်. အခီပညီန့ၣ်န့ၣ် လံာ်စီဆှံန့ၣ်တဲဒၣ်လၢ ဒီးတအဲၣ်ဘၣ်အသးဘၣ်န့ၣ်လီၤ. မၤသးဒ်န့ၣ်ဒီးမူခိၣ်ဒီးပှၤအိၣ်လၢအပူၤသ့ၣ်ဧၢ, သးခုတက့ၢ်. ပှၤအိၣ်လၢဟီၣ်ခိၣ်ချၢဒီးပီၣ်လဲၣ်အပူၤန့ၣ် ဘၣ်ဖှီၣ်လီၤ. အဝဲပှၤကလုာ်တဖၣ်န့ၣ်ဒီး အိၣ်လၢဟီၣ်ခိၣ်ချၢဘၣ်. အဂ့ၢ်ဒ်အံၤ, မုၣ်ကီၤလံၢ်သ့ၣ်ညါ လၢအဆၢကတီၢ်အိၣ်ထဲတစိၢ်ဖိသတးဒီး ဟဲလီၤဝဲဆူသုအိၣ် အိၣ်ဒီးအသးဒိၣ်ထီၣ်ဒိၣ်မးအံၤန့ၣ်လီၤ. အဝဲန့ၣ်န့ၣ် အဆၢဖိ 12 န့ၣ်လီၤ. ဒီးတၢ်မၤလိဃုမံၤတမံၤအံၤန့ၣ် မ့ၢ်ဝဲဒၣ် ပယိၤမၤအၢပိာ်မုၣ်ချံ မ့ၢ်တိၢ်ယွၤလုၢ် အုၣ်သးလံ. အဃိသတးန့ၣ်န့ၣ်ဒီး ပယိၤဝဲန့ၣ်န့ၣ် အဝဲဒၣ်ဘၣ်တၢ်တ့ၢ်လီၤကွံာ်အီၤ ဒီးအဝဲအံၤန့ၣ်န့ၣ် မၤအၢဟီၣ်ခိၣ်ဒီးပိာ်မုၣ်အချံအသၣ်န့ၣ်လီၤ. အဝဲဒီးပမ့ၢ်အုၣ်ပသးအဃိသတးန့ၣ်ဒီး ပမၤနၢၤတၢ်လံန့ၣ်လီၤ. အဆၢဖိ 13 ပတုၤ 17 လီၤ. ဒီးတုၤပယိၤထံၣ်လၢအဘၣ်တၢ်တ့ၢ်လီၤကွံာ်ဆူဟီၣ်ခိၣ်ချၢန့ၣ်ဒီး မၤအၢမၤသီပိာ်မုၣ်လၢအဆံးစၢ်အဖိပိာ်ခွါလီၤ. အဝဲပိာ်မုၣ်အံၤန့ၣ် ပှၤအံၣ်စရ့လးဖိဒီးပကစၢ်သးဘိယ့ၣ်ၡူးခရံာ်အစၢၤသွဲၣ်န့ၣ်လီၤ. တၢ်ဟ့ၣ်ပိာ်မုၣ်လၢလံာ်ဖးဒိၣ်ဒံးဆ့ခံဘ့ၣ် ဒ်သိးအကယူၤဝဲဆူပှၢ်မုၢ်ကနၢ ဆူအဝဲလံာ်ဆ့ခံဘ့ၣ်အံၤန့ၣ်န့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် ကစၢ်ယွၤအတၢ်ခုလုၢ်ကယာ်ဘၢတၢ်န့ၣ်လီၤ. ကစၢ်ယွၤစံးဝဲဒၣ်လၢ ယကဟုကယာ်သုလၢဒံးဆ့အဖီလာ်အသိးန့ၣ် အဒံးဆ့ခံဘ့ၣ်န့ၣ် မ့ၢ်ဒ်သိးကဒိးန့ၢ်ဘၣ်ယွၤအတၢ်ခုကယာ် လၢဆူပှၢ်မုၢ်ကနၢ ဆူအလီၢ်ဒၣ်ဝဲဖဲတၢ်လုၢ်အီအီဆၢကတီၢ် ဆၢအလီၢ်တဆၢ ဒီးအဆၢတဖၣ် ဒီးတခီဆၢန့ၣ် အဝဲန့ၣ်မ့ၢ် 3 နံၣ်တခီလီၤ. ဒီးပူၤဖျဲးလၢဂုၢ်န့ၣ်လီၤ. ဒီးဂုၢ်န့ၣ် ပိာ်ထွဲပိာ်မုၣ်အခံလၢထံ လၢအကိာ်ပူၤဒ်ထံမိၢ်ပှၢ်အသိး ဒ်သိးထံကဆူဘၣ်အီၤလီၤ. အခီပညီန့ၣ်န့ၣ် တၢ်လၢဂုၢ်အီၤန့ၣ်န့ၣ်ဒီး ဒ်သိးဒီးကမၤနၢၤဝဲဒၣ် ပိာ်မုၣ်အချံအသၣ်ဝဲန့ၣ်န့ၣ် အဝဲဒၣ်မၤဝဲဒၣ်လၢအခီပညီန့ၣ် ထံန့ၣ်လီၤ. ကသူဝဲဒၣ်ထံလီၤ. အခီပညီန့ၣ်န့ၣ် ထံန့ၣ်န့ၣ်မ့ၢ်ဒၣ်တၢ်အၢတၢ်သီအပနီၣ်လီၤ. ထံလုၢ်ဘၢဒၣ်ယဲန့ၣ် အဝဲမ့ၢ်တၢ်အၢတၢ်သီအပနီၣ်, ဒီးဟီၣ်ခိၣ်မၤစၢၤပိာ်မုၣ်ဒီးဟီၣ်ခိၣ်အိးထီၣ်အကိာ်ပူၤ, ဒီးယူၢ်လီၤကွံာ်ထံမိၢ်ပှၢ်လၢပယိၤပှဲၤထီၣ်လၢအကိာ်ပူၤန့ၣ်လီၤ. အဃိသတးန့ၣ်န့ၣ်ဒီး ဟီၣ်ခိၣ်မၤစၢၤပိာ်မုၣ်စ့ၢ်န့ၣ် ယွၤအတၢ်ဘၣ်တ့လီၤ. တၢ်လၢဟီၣ်ခိၣ်န့ၣ်မ့ၢ်ဒၣ်ယွၤအတၢ်ဘၣ်တ့ လၢအဟ့ၣ်ထီၣ်တၢ်ပူၤဖျဲး လၢပိာ်မုၣ်အချံအသၣ်အဂီၢ်, ဒီးပယိၤမၤအၢမၤသီဘၣ်ဆၣ်က့ မၤဝဲတန့ၢ်ဘၣ်လီၤ. အဆၢဖိ 17 ဒီးပယိၤအသးထီၣ်ပိာ်မုၣ်, ဒီးလဲၤဒံးတၢ်ဒီးအချံအသၣ်လၢအအိၣ်လီၤတဲာ်, လၢအတိၢ်န့ၢ်ယွၤအတၢ်မၤလိာ်, ဒီးအိၣ်ဒီးတၢ်အုၣ်သးဘၣ်ဃးယ့ၣ်ၡူးခရံာ်တဖၣ်လီၤ. ဒီးဆၢထၢၣ်လၢမဲာ်ခိၣ်လၢပီၣ်လဲၣ်နံၤလီၤ. အဃိသတးန့ၣ်န့ၣ်ဒီး နမ့ၢ်တိၢ်န့ၢ် နမ့ၢ်အုၣ်နသး လၢကစၢ်ယွၤအကလုၢ်ကထါအဃိသတးန့ၣ်ဒီး အဝဲအံၤန့ၣ်န့ၣ် မုၣ်ကီၤလံၢ် မၤနၢၤနၤတသ့ဘၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိဃုဘီတဘီလီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. ကစၢ်အဘျုးအဖှိၣ်အဃိသတးဒီးပမၤလိဘၣ် ဒီးတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲ, ယွၤအပှၤဃုထၢဖိဒီးမုၣ်ကီၤလံၢ်အဖိလံၤသ့ၣ်တဖၣ် လၢမူခိၣ်ဒီးလၢဟီၣ်ခိၣ် တၢ်ဒုးတၢ်ယၤအိၣ်ဒၣ်တဘူၣ်ယံၤဃီလီၤ. ဘၣ်ဆၣ်က့န့ၣ်ဒီးပှၤလၢအကမၤနၢၤတၢ်န့ၣ် မ့ၢ်ဒၣ်တၢ်သးခုကစီၣ် ဒီးတၢ်အိၣ်မူလၢကစၢ်သးဘိယ့ၣ်ၡူးခရံာ်အပူၤလီၤ. လၢတၢ်န့ၣ်အဃိသတးဒီးဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲး, ဒ်သိးပကအိၣ်မူဂၢၢ်ကျၢၤလၢကစၢ်ယွၤအပူၤ, ဒီးတၢ်ထူၣ်ဖျဲးန့ၣ် ကအိၣ်ထီၣ်လၢပဂီၢ်တကတီၢ်ဘၣ်တကတီၢ်, ဒီးပတတုၤဘၣ်ဆူတၢ်အၢတၢ်သီ, ဒီးပကအိၣ်မူဘၣ်လၢယွၤအလၤကပီၤအဂီၢ်ကသ့, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ဟ့ၣ်လၢယၤကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆူ ကဲက့ၤန